ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤလၢ အသူၣ်ကဆှီသးကဆှီသ့ၣ်တဖၣ်ခဲလၢာ် ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယမ့ၢ်ပၢဒီးယဟးဆဲးကွၢ်တၢ်ကစီၣ်တခါဘၣ်တခါ ယထံၣ်လၢအဝဲန့ၣ် သရၣ်ဝါခုၣ် တဲလီၤဝဲဒၣ်လၢတၢ်ကစီၣ်ပူၤန့ၣ် ဘၣ်ဃးဒီး KNU ခိၣ်နၢ်သ့ၣ်တဖၣ် လဲၤလီၤဝဲဒၣ်တၢ်ရဲၣ်တၢ်ကျဲၤတခါလၢ လူၢ်ပျဲၢ်ကီၢ်ဆၣ်လၢ လၢဘွဲအခါမ့ၢ်န့ၣ်ဒီး လဲၤလၢကျဲဘၣ်တၢ်ခးထီၣ်အီၤဒီးမ့ၣ်ပိၢ် ဒီးယက့ၤကွၢ်က့ၤဒီး လၢပသရၣ်အူကွဲၤနာ်က့ တဲက့ၤဝဲလၢအဂ့ၢ်အကျိၤ တဆံးတက့ၢ်ဂီၢ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါန့ၣ် ဒီးယမ့ၢ်က့ၤ ယက့ၤကွၢ်ကဒါက့ၤဒီးလၢအဝဲန့ၣ် ပဒီပုၢ်ဝဲၢ် အဝဲ မိၤဆိပျုၢ် အဝဲလၢပကိးလၢသံၣ်ဘွဲန့ၣ် အဝဲတဲလီၤဝဲတဆံးတက့ၢ်ဂီၢ် ဘၣ်ဃးဒီးတၢ်ဂ့ၢ်တခါအံၤ ဒီးလၢ ပှၤလၢအလဲၤလီၤအကျါခီန့ၣ်န့ၣ် လဲၤဝဲဒၣ်ပှၤ မတၤလဲၣ်န့ၣ် ယကိးဒီးအမံၤမ့ၢ်ကမၣ်ဒီးဝံသးစူၤ ယတကွဲးနီၣ်ဘၣ်ဘၣ်. လၢယတၢ်နၢ်ပၢၢ် ယတၢ်သ့ၣ်ညါမ့ၢ်တကမၣ်ဘၣ်န့ၣ် ပာ်ဒီးဖုမိၢ်ထူ ဒီးဖုကၠီၣ်နံၤ ဒီးပဒိၣ်သမ့ၣ်ထိ ဒီးသုးက့နွံအကီၢ်ရ့ၣ်ခိၣ် ပဒိၣ်စီၤအီမီၤအ့ ဒီးအဝဲန့ၣ် သုးက့နွံအဒုးယၤခိၣ် သုးခိၣ်ဒံကွဲၤ ပာ်ဝဲဒၣ်ပှၤလွံၢ်ဂၤယဲၢ်ဂၤဝဲန့ၣ် အဝဲသ့ၣ်အတၢ်လဲၤဝဲအံၤန့ၣ် ဒီးလဲၤလၢကျဲဒီးဘၣ်တၢ်ခးထီၣ်အီၤလၢမ့ၣ်ပိၢ်ဒီး ဘၣ်ဒိဝဲဒၣ်တဂၤ အကမ့ၢ်မတၤ ကၠီၤသူကၠီၤဝါကၠီၤဂီၤဟီဒီးတပာ်ဖျါဝဲဘၣ်. ဒီးလၢတၢ်ဂ့ၢ်တခါဝံၤအဖီခိၣ်ခီန့ၣ်ဒီး ပှၤတနီၤနီၤဃီန့ၣ် ပဲာ်ထံနီၤဖးဝဲအိၣ်စ့ၢ်ကီးလၢ ပှၤသ့ၣ်တဖၣ်ဝံၤခီဖျိလၢ မၤကမၣ်ဝဲဒၣ် international crime မၤကမၣ်ဝဲဒၣ် ဘီမုၢ်စၢဖှိၣ်အကွီၢ်မ့ၣ်အဃိန့ၣ်န့ၣ်မ့ၢ် မၤဟါမၢ်အမံၤခီ မ့တမ့ၢ်ဘၣ်ခီဒီး ပာ်မၤသးခီ မ့တမ့ၢ်ဘၣ်ခီ ကူၣ်ထီၣ်တၢ်တမံၤမံၤတခါခါဒ်သိးဒီး တၢ်သူၣ်ကညီၤသးကညီၤကလီၤဘၣ်ဒၣ်က့ၤဝဲလၢ အဝဲန့ၣ် ပှၤလၢတၢ်ဖီလာ်သ့ၣ်တဖၣ်ကထံၣ်က့ၤဒၣ်ဝဲလၢ ပှၤသ့ၣ်တဖၣ်အံၤ အိၣ်ဒီးတၢ်ဂံၢ်စၢ်ဘါစၢ်လၢ အဝဲခီပညီဃီဘၣ်ဒိဘၣ်ထံးလံ တခါခါမး အဝဲသ့ၣ်မ့ၢ်အိၣ်ဒီးတၢ်ကူၣ်ထီၣ်ဖးလီၤတခါခါခီ မ့တမ့ၢ်ဘၣ်ခီဒီး လၢတၢ်မ့ၢ်တၢ်တီလိၤလိၤအဃိဒီး အခီပညီဃီဒ်အဝဲသ့ၣ်မၤဝဲအသိးဒီး မ့ၢ်တၢ်ဟ့ၣ်ကၣ်က့ၤအီၤတခါခါခီ အဝဲပှၤတနီၤနီၤဃီဒီးပဲာ်ထံနီၤဖးဝဲအိၣ်ကၢန့ၣ် လၢတၢ်ဂ့ၢ်ဝဲန့ၣ်အဖီခိၣ်ဒီးပှၤသ့ၣ်တဖၣ်အံၤ မ့ၢ်ဘၣ်ကွၢ်န့ၣ်ဒီး လၢ KNU အတၢ်စံၣ်စိၤတဲစိၤအပူၤန့ၣ် မ့ၢ်ပှၤသ့ၣ်တဖၣ်လၢ အမၤကမၣ်ဝဲဒၣ်ကွီၢ်မ့ၣ်ဒီး မ့ၢ်ပှၤသ့ၣ်တဖၣ်လၢအ မ့ၢ်ဟူထီၣ်သါလီၤဝဲဒၣ်လၢ ဟီၣ်ခိၣ်ဒီဖျၢၣ်ညါလၢ မ့ၢ်ပှၤသ့ၣ်တဖၣ်လၢအ မၤကတၢၢ်ကွံာ်တၢ်ဘၢၣ်စၢၤဒီး မၤသကိးတၢ်ဒီးဒုၣ်ဒါဒီး မ့ၢ်ပှၤသ့ၣ်တဖၣ်လၢအဆါလီၤကွံာ်အပှၤကလုာ်ဒီး အခီပညီန့ၣ် အိးထီၣ်ဝဲဒၣ်တၢ် ပကတဲလၢမုၢ်ကျိၤဝဲၤကွာ် ဘၣ်ဃးဒီးတၢ်မၤသကိးတၢ်ဒီးတရိမၤဖံး ဘၣ်ဃးဒီးတၢ်မၤသကိးတၢ်ဒီးဒုၣ်ဒါ ဒီးသူဝဲဒၣ် KNU အမံၤ လၢတၢ်န့ၣ်အဃိဒီး ယကပျးသုအဝဲ အမံၤတကဲးဖိ ဖဲအံၤန့ၣ် ပကထံၣ်ဘၣ်လၢကွ့ဂီၤဂီၤပူၤန့ၣ် အဝဲဒၣ်အိၣ်ဝဲဒၣ်ဒီး KNU အမံၤအိၣ်ဖဲကွ့ဂီၤဂီၤပူၤန့ၣ် ဒီးပှၤသ့ၣ်တဖၣ်လၢအမံၤပာ်လၢစရီပူၤခီန့ၣ် မ့ၢ်ပှၤသ့ၣ်တဖၣ်အံၤ မ့ၢ်ယတဲဒၣ်ဝဲမ့ၢ်ဝံၤန့ၣ် ယကဖီၣ်လီၤစ့ၢ်ကီးဒီး အဝဲသ့ၣ် ပကတဲလၢဒ်သိးဒီး ပှၤသုတထံၣ်ကမိၣ်ထံၣ်ကမၣ်လၢပဟးတဲနၢ်စံၣ်နၢ်စူၤတၢ်တဂ့ၤန့ၣ် အိၣ်ဒီးတၢ်မၤနီၣ်မၤဃါ အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲးဖဲအံၤ ခဲလၢာ်ခဲဆ့အဃိန့ၣ် ယကဖီၣ်လီၤစ့ၢ်ကီးဒီး ပှၤလၢအကဲဖးလံာ်ဖးလဲၢ်သ့ၣ်တဖၣ်ဒီးကဖးဘၣ်ဒၣ်ဝဲ လၢတၢ်ဂ့ၢ်ဝံၤအဃိန့ၣ်ဒီး ယအဲၣ်ဒိးတဲအတၢ်ဘၣ်ထွဲတဆံးတက့ၢ်ခီန့ၣ်ဒ်အံၤ, ဒ်ယတဲတ့ၢ်လၢအပူၤကွံာ်အသိးလီၤ. ပဝဲဒၣ် ပှၤဖိဒံဖိသၣ် ပနၢ်မ့ၢ်က့ၣ် ဒီးပမ့ၢ်မၤသရိာ်မၤကမၣ်တၢ်န့ၣ် ပှၤသူၣ်က့သးပှၢ် ပှၤနီၢ်ဒိၣ်မ့ၢ်တဲပှၤန့ၣ် ပန့ၢ်လီၤ. ပပတုာ်လီၤ. ပပတုာ်ဘၣ် ပတန့ၢ်ဘၣ် ပနၢ်တလိထီၣ်က့ၤဘၣ်န့ၣ် တသ့ဘၣ်. ပနၢ်မ့ၢ်တလိထီၣ်က့ၤဘၣ်ခီန့ၣ် ပှၤသူၣ်က့သးပှၢ်မ့ၢ်ဒူထီၣ်ဆဲးထီၣ်ဒီးပှၤခီန့ၣ် အခီပညီခီ ပဘၣ်ပျံၤဘၣ်ပှၤသူၣ်က့သးပှၢ်သ့ၣ်တဖၣ်န့ၣ်. လၢတၢ်န့ၣ်အဃိဒီး ပနၢ်မ့ၢ်က့ၣ်န့ၣ် သူၣ်က့သးပှၢ်မ့ၢ်တဲပှၤန့ၣ် ပန့ၢ်လီၤ. နာ်က့မ့မ့ၢ်လၢပှၤသူၣ်က့သးပှၢ်ခီန့ၣ် အနၢ်မ့ၢ်က့ၣ်ခီန့ၣ် ပှၤဖိဒံဖိသၣ်လဲၤတဲနာ်က့တန့ၢ်ဘၣ်, ဒီးတၢ်တအိၣ်တဲအဝဲသ့ၣ်လၢၤဘၣ်. ဘၣ်မနုၤအဝဲသ့ၣ်န့ၣ်မ့ၢ်ပှၤသူၣ်က့သးပှၢ်လံ. တၢ်လၢအတဲဝဲဒၣ်ပှၤသူၣ်က့သးပှၢ်န့ၣ်န့ၣ် မ့ၢ်မနုၤလဲၣ်န့ၣ်, တၢ်လၢအတဲဝဲဒၣ်ပှၤသူၣ်က့သးပှၢ်န့ၣ်န့ၣ် မ့ၢ်ဝဲဒၣ်တၢ်ဒဲးဘး ဘၣ်မနုၤလဲၣ်, ယွၤအကလုၢ်ကထါသိၣ်လိဝဲဒၣ်ဒ်နဖှံတၢ်အသိးန့ၣ်ဒီး နကကိးဘၣ်န့ၣ်ကန့ၣ်လီၤ. ဘၣ်မနုၤလဲၣ်န့ၣ် တၢ်ဘူၣ်တၢ်ဘါကိးကလုာ်ဒဲးန့ၣ် အဝဲဟံးစုနဲၣ်ကျဲဝဲဒီး လံာ်လဲၢ်ဘၣ်တၢ်ကွဲးနီၣ်ကွဲးဃါအိၣ်ဝဲဒ်န့ၣ်, လၢတၢ်န့ၣ်အဃိဒီး တကတီၢ်ညါအံၤခီန့ၣ်န့ၣ် လၢယတၢ်နၢ်ပၢၢ်ခီန့ၣ်မ့ၢ် ပှၤသ့ၣ်တဖၣ်အံၤ ခီဖျိလၢမၤကမၣ်တၢ်ဒီး ထံဖိကီၢ်ဖိတဲနာ်က့တန့ၢ်ဘၣ်, ခိၣ်နၢ်လၢတၢ်ဖီလာ်သ့ၣ်တဖၣ်တဲနာ်က့တန့ၢ်ဘၣ်အဃိဒီး မ့ၢ် ကစၢ်ယွၤဟ့ၣ်ပလီၢ်အဝဲသ့ၣ်ဒ်သိးဒီးကပီၢ်ယၢ်လီၤက့ၤသးန့ၣ် ဟ့ၣ်ဝဲတၢ်ဆၢကတီၢ်ဒံးခီဧါ, ဖဲန့ၣ်တခါ, လၢယနီၢ်ကစၢ်ဒၣ်ယဲတဂၤ ယတၢ်ပဲာ်ထံနီၤဖး, မ့တမ့ၢ်ဘၣ်ဃီဒီးမ့ၢ် အဝဲသ့ၣ်အတၢ်ကူၣ်ထီၣ်လၢဘၣ်ပာ်မၤသး ကပာ်မၤသးတမံၤမံၤဧါ, ကကူၣ်ထီၣ်တၢ်တမံၤမံၤဧါ ဒ်သိးဒီး ကမၤဟါမၢ်အမံၤအဒိ ဒ်သိးဒီးပှၤဘၣ်ဒိဘၣ်ထံးဝဲန့ၣ် မ့ၢ်ဒၣ်အဝဲန့ၣ် ဖု Roger ခ့လီၤအဒိ, မ့ၢ်ဒၣ်ဖုဝဲန့ၣ်လီၤ ဖုဝဲအံၤလီၤ ပဟံးအရ့တသ့လၢၤဘၣ် အဝဲသ့ၣ်အိၣ်လၢ ပကတဲလၢအိၣ်လၢတၢ်ဂံၢ်စၢ်ဘါစၢ်ပူၤ အိၣ်လၢတၢ်ဘၣ်ဒိဘၣ်ထံးပူၤ ဘၣ်ကွၢ်ကပာ်ဝဲကန့ၣ်လီၤ. မၤသရိာ်မၤကမၣ်တၢ်နာ်က့ ပဟံးအရ့တသ့လၢၤဘၣ် အခီပညီကျဲတဘိဘိမး လၢတၢ်ဂ့ၢ်ဝဲအဃိဒီးတၢ်လၢယအဲၣ်ဒိးတဲခီန့ၣ် ပှၤသ့ၣ်တဖၣ်ဝဲအံၤန့ၣ် အိၣ်ဝဲဒၣ်လၢ အဝဲန့ၣ် ဘီမုၢ်စၢဖှိၣ် ကရၢအကွီၢ်မ့ၣ်ပိၢ်ဝဲအံၤန့ၣ် ပကပာ်ဂံၢ်ပာ်ဘါဒံးအဝဲသ့ၣ်ဒီး ပကသူဒံးဝဲဒၣ်မံၤတဖျၢၣ်ဝဲအံၤန့ၣ် ဆံးယံာ်ဒ်လဲၣ်. ပှၤသ့ၣ်တဖၣ်ဝဲ ယတၢ်နၢ်ပၢၢ်မ့ၢ်တကမၣ်ဘၣ်န့ၣ် အဝဲသ့ၣ်အနီၢ် အဂၤပှဲၤဝဲအံၤန့ၣ်န့ၣ် မ့ၢ်ဘၣ်တၢ်ဟးထီၣ်လၢကရၢပူၤ လၢတၢ်ဖံးတၢ်မၤပူၤဒၣ်ကယၢၢ်န့ၣ် အဝဲသ့ၣ်ကသူၣ်လီၤတ့ၢ်ဝဲဒၣ်အဂံၢ်အဂဲၤဒီးကဆီလီၤပာ်ဝဲဒၣ် အဝဲၤကျိၤအဝဲၤဒ့သ့ၣ်တဖၣ်န့ၣ် ကဘၣ်ဘျးလိာ်သးဆံးအါလဲၣ်န့ၣ် ပှၤသ့ၣ်တဖၣ်ဝဲဒ်ပသ့ၣ်ညါအသိးလီၤ. တမ့ၢ်ပှၤအီၣ်ရီၣ်ဘၣ်. လၢတၢ်န့ၣ်အဃိဒီး ပမ့ၢ်သူဒံးတၢ်မံၤတဖျၢၣ်ဝဲန့ၣ် အခီပညီကမ့ၢ်ဒၣ်ပလဲၤသကိးတၢ် ဒီးပှၤသ့ၣ်တဖၣ်ဝဲဆူ တၢ်မၤကမၣ်ဝဲဒၣ်ဘီမုၢ်စၢဖှိၣ်ကရၢအကွီၢ်မ့ၣ်လီၤ. လၢယတၢ်ထံၣ်ခီန့ၣ်ဒီး ပမ့ၢ်လဲၤသကိးက့ၤဒီး အဝဲန့ၣ် KTLA အပဒိၣ်, ပမ့ၢ်လဲၤသကိးက့ၤဒီး KTLA အသုးမုၢ်သံၣ်ဘိန့ၣ် ယနာ်လၢတၢ်နီၣ်တၢ်ဘျး ဒီးတၢ်သံၣ်သူမီၤကျၢ်တအိၣ်ဘၣ်. နာ်က့ထဲတမံၤခီလၢန့ၣ် ဒ်သိးဒီးတၢ်ဆီတလဲ တခါကအိၣ်ထီၣ်က့ၤအဂီၢ်ခီဒီး ထံဖိကီၢ်ဖိဒီးကမျၢၢ်သ့ၣ်တဖၣ်ခီဒီး ကကမၢကမၣ်ဒါခီ ဘၣ်မနုၤလဲၣ်န့ၣ် လၢအပူၤကွံာ်ပကွၢ်ကဒါက့ၤ ဖဲဒၣ် သုးခိၣ်ကျၢၢ်နၢၤဒါဘၣ်တၢ်ထၢထီၣ်ကွံာ်လၢမူဒါပူၤဝံၤန့ၣ် ဖဲအခါန့ၣ်န့ၣ် လၢသုးက့လွံၢ်တကပၤမ့ၢ်ဂ့ၤ, လၢသုးက့အဂၤတနီၤမ့ၢ်ဂ့ၤန့ၣ် အိၣ်ဝဲဒၣ်လၢ KNDO အသုးမုၢ်ဒိၣ်, ဖဲအခါန့ၣ်န့ၣ် ဘၣ်က့ၤဆီတလဲဃီက့ၤဆူကီၢ်သူလ့ၤသုးမုၢ်ဒိၣ်န့ၣ် ဖဲန့ၣ်အခါန့ၣ် တၢ်ပကတဲလဲၣ် တၢ်ဘၣ်ဒိဘၣ်ထံးဒ်သိးဒီးတၢ်လဲၤဘူးလဲၤစ့ တၢ်ဖိတၢ်လံၤလၢဘၣ်ဆီတလဲဃီက့ၤဆူ အဝဲ KTLA န့ၣ် ဖဲန့ၣ်အခါန့ၣ် ဟးဂူာ်ဟးဂီၤ လဲၤဘူးလဲၤစ့ဖဲန့ၣ်ဖးအါညါ, လၢတၢ်န့ၣ်အဃိဒီး ခဲခဲအံၤန့ၣ်က့ တၢ်ဒ်သိးသိးလီၤ. ဒ်သိးဒီး KNU ဝံၤ ပကက့ၤ အဝဲန့ၣ် ပကက့ၤ ဒုးဘၣ်ဘျးဒၣ်က့ၤလၢ မံၤလၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤအပဒိၣ်ဝံၤန့ၣ် ပှၤတနီၤနီၤဃီန့ၣ် လီၤကီဘၣ်ဒၣ်က့ၤမံၤဝံၤ အခီပညီခီန့ၣ် တၢ်လဲၤကျဲမ့ၢ်ကမၣ်ကမၣ်ဒၣ်ဝဲ, အခီပညီမ့မ့ၢ်မံၤဝံၤန့ၣ်ခီန့ၣ် ဘၣ်နီတမံၤဘၣ်. တနီၤနီၤဃီန့ၣ် တၢ်ပာ်သူၣ်ပာ်သးအိၣ်ဒ်န့ၣ်, လၢတၢ်ဂ့ၢ်ဝံၤအဖီခိၣ်ဒီး ပမ့ၢ်ဆိကမိၣ်တၢ်ယီၤယီၤဒီး ပမ့ၢ်ဆိကမိၣ်တၢ်လၢတၢ်လဲၤထီၣ်လဲၤထီခီတကပၤန့ၣ် ကြၢးလၢပဝဲဒၣ်လၢတၢ်ဖီလာ်သ့ၣ်တဖၣ်ခီဒီး ကြၢးလၢပကၠီၣ်မဲာ်ကၠီၣ်နါဒီး မၤတၢ်တမံၤမံၤဒ်သိးဒီး တၢ်လဲၤထီၣ်လဲၤထီဒီးတၢ်ဆီတလဲကအိၣ်ထီၣ်က့ၤလၢအချ့န့ၣ် မ့ၢ်ဒီးယနီၢ်ကစၢ်ဒၣ်ယဲ လၢတကတီၢ်ညါအံၤ ယဟဲဒီး ယပဲာ်ထံနီၤဖးမ့ၢ်က့ ယပာ်ဖျါဒီးတၢ်အိၣ်သးတခါအံၤတဆံးတက့ၢ်န့ၣ်လီၤ. ဒီးလၢခံန့ၣ်ဒီး ယွၤကဆိၣ်ဂ့ၤက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီဒီးသူၣ်ကဆှီသးကဆှီသ့ၣ်တဖၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါလၢခံကတၢၢ်န့ၣ်လီၤ. တၢ်ဘျုးလီၤ.